ကဲ ဟါလ့လူယၤနီၤ ကစၢ်ယွၤအဘျုးအဖှိၣ် ဒီးသးတတူၢ်ဘၣ်ဘၣ်အဃိဒီး ပတတူၢ်ဘၣ်လၢတၢ်ဟးဂူာ်ဟးဂီၤနီတဂၤဘၣ်. စံးဘျုးဘၣ်ကစၢ်ယွၤ ပကတဲဘၣ်ဃးဒီး ပကတဲဘၣ်ဃးဒီး မဟါကန့ၣ် သးစီဆှံအတၢ်ကူၣ်သ့ ပကတဲဘၣ်ဃးဒီးတနံၤညါန့ၣ် သးစီဆှံအတၢ်ဟ့ၣ်တဖၣ် ပထံၣ်ဘၣ်လၢ 1 ကရံၣ်သူး ဆၢဒိၣ် 12 အဆၢဖိ 1 တုၤလၢ 11 န့ၣ် တဲဝဲဒၣ်, ဒီပုၢ်ဝဲၢ်သ့ၣ်ဧၢ, တၢ်ဟ့ၣ်ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်ဒီး စီၤပီလူးဒၣ်လဲာ်မၢလီၤဝဲလၢသုသးသးတအိၣ်ဘၣ် တၢ်ဟ့ၣ်သးအဂ့ၢ်အကျိၤန့ၣ်. အဃိန့ၣ် ယအဲၣ်ဒိးလၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကသ့ၣ်ညါ ဒီးတၢ်ဟ့ၣ်သ့ၣ်တဖၣ်န့ၣ် ဘၣ်မနုၤအဃိစီၤပီလူးဘၣ်ကွဲးလဲၣ်, တၢ်ဟ့ၣ်သ့ၣ်တဖၣ်ဘၣ်မနုၤအဃိကစၢ်ယ့ၣ်ၡူးခရံာ်ဟ့ၣ်လီၤပှၤလဲၣ်, လၢပကသူအီၤလၢယွၤအတၢ်အိၣ်ဖှိၣ်ကဒိၣ်ထီၣ်အဂီၢ်လီၤ. အၤမ့ၣ်. ကစၢ်ယွၤမ့ၢ်ဟ့ၣ်နၤလံန့ၣ် နကဘၣ်သူအီၤ တၢ်ဟ့ၣ်သ့ၣ်တဖၣ်. စီၤပီလူးဒၣ်လဲာ်မၢလီၤဝဲလၢ သးသးတအိၣ်ဘၣ် တၢ်ဟ့ၣ်သ့ၣ်တဖၣ်အံၤန့ၣ် လၢသုတသ့ၣ်ညါဘၣ်န့ၣ် သးသးတအိၣ်ဘၣ်နီၤ. ဟါလ့လူယၤ. အဃိန့ၣ် တဲဝဲဒၣ်လၢအဆၢဖိ 3 န့ၣ်, မၤသးဒ်န့ၣ်ဒီး ယဘိးဘၣ်သ့ၣ်ညါသုလၢ ပှၤမ့ၢ်ကတိၤတၢ်လၢယွၤအသးဒီးတစံးဘၣ်လၢယ့ၣ်ၡူး, ယ့ၣ်ၡူးမ့ၢ်ဘၣ်တၢ်ဆိၣ်အၢနီတဂၤဘၣ် တဲဝဲနီၤ. မ့ၢ်ကတိၤတၢ်လၢယွၤအသးနီၤ, ယဘိးဘၣ်သ့ၣ် လၢယွၤအသးဒီးတစံးဘၣ်လၢယ့ၣ်ၡူးမ့ၢ်ဘၣ်တၢ်ဆိၣ်အၢနီၤ, ဒီးမ့တမ့ၢ်ဘၣ်လၢသးစီဆှံဘၣ်ဒီး ပှၤစံးလၢယ့ၣ်ၡူးမ့ၢ်ကစၢ်တသ့နီတဂၤဘၣ်. အဝဲတဲဝဲလၢအံၤန့ၣ် မ့မ့ၢ်လၢကိၤလၤဝါ အဝဲန့ၣ်မ့ၢ် Thus before I want you to understand that no one speak in the Spirit of God ever said Jesus is sacrificed, and no one can say Jesus is Lord except in the Holy Spirit. No one can say Jesus is Lord except in the Holy Spirit. No one can say Jesus is Lord except in the Holy Spirit. မ့တမ့ၢ်လၢသးစီဆှံဘၣ်န့ၣ် တဲဝဲဒၣ်န့ၣ်, အဃိမ့တမ့ၢ်လၢသးစီဆှံဘၣ်န့ၣ် ပှၤစံးလၢယ့ၣ်ၡူး, ယ့ၣ်ၡူးမ့ၢ်ကစၢ်တသ့နီတဂၤဘၣ်. အဃိ မ့တမ့ၢ်လၢသးစီဆှံဘၣ်န့ၣ် ပှၤစံးလၢယ့ၣ်ၡူးမ့ၢ်ကစၢ်တသ့နီ, မ့တမ့ၢ်လၢသးစီဆှံဘၣ် နသ့ၣ်ယ့ၣ်ၡူး, နသ့ၣ်ညါယ့ၣ်ၡူးတသ့ဘၣ်. မ့တမ့ၢ်လၢသးစီဆှံဘၣ် နကဲထီၣ်ခရံာ်ဖိတသ့ဘၣ်. You must know. မ့တမ့ၢ်လၢသးစီဆှံဘၣ်န့ၣ် တၢ်လီၤလးမၤတၢ်တသ့နီတမံၤဘၣ်. မ့တမ့ၢ်လၢသးစီဆှံဘၣ်န့ၣ် တၢ်ယါဘျါဟဲကဲထီၣ်သးတသ့ဘၣ်. မ့တမ့ၢ်လၢသးစီဆှံဘၣ်န့ၣ် ကစၢ်ယွၤဟဲကတိၤတၢ်ဒီးနၤတသ့ဘၣ်. မ့တမ့ၢ်လၢသးစီဆှံဘၣ်န့ၣ် ကစၢ်ယွၤကတဲတၢ်ဒီးနၤတဟူးယံၤဘၣ်. ယဲၢ် အဃိန့ၣ် ဒီပုၢ်ဝဲၢ် အဝဲန့ၣ်မ့ၢ်ဒၣ်တၢ်လၢပကဘၣ်သ့ၣ်ညါတၢ်ခူသူၣ်သ့ၣ်တဖၣ်လီၤ. ဟါလ့လူယၤ. ဒီးလၢအဆၢဖိ 4 န့ၣ်, ဒီးတၢ်ဟ့ၣ်န့ၣ်အိၣ် အိၣ်လီၤဆီအါမံၤဘၣ်ဆၣ်ဒီး သးန့ၣ်မ့ၢ်တဂၤဃီလီၤ. ဒီးတၢ်အခ့အပှၤတၢ်မၤအိၣ်လီၤဆီအါမံၤဘၣ်ဆၣ် မ့ၢ်ကစၢ်တဂၤဃီလီၤ. အဃိန့ၣ် မ်ပကသ့ၣ်ညါတၢ်ဟ့ၣ်တဒ်သိးလီၤဘၣ်. ဒီပုၢ်ဝဲၢ်သ့ၣ်, တၢ်ဟ့ၣ်တဒ်သိးဘၣ်. မ့ၢ်တမံၤဃီလီၤ, မ့ၢ်သးတဂၤဃီလီၤ. ပကဘၣ်နၢ်ပၢၢ် မုၢ်မဆါတနံၤညါ ပှၤတနၢ်ပၢၢ်လံာ်စီဆှံဘၣ်အဃိန့ၣ် ပှၤတတူၢ်လိာ်ဝဲတၢ်လၢကစၢ်ယွၤမၤဝဲသ့ၣ်တဖၣ်ဒံးဘၣ်. အဃိန့ၣ် တၢ်အခ့အပှၤတၢ်မၤန့ၣ် အိၣ်လီၤဆီအါမံၤ, တဲဝဲနီၤ, အိၣ်လီၤဆီအါမံၤ, ဝံတၢ်ဟ့ၣ် တၢ်မၢဖိတၢ်ဟ့ၣ်, ဒီးတၢ်ယါဘျါတၢ်ဟ့ၣ်တဒ်သိးဘၣ်. ပဝဲဒၣ်န့ၣ် ပတူၢ်လိာ်ဒၣ်တၢ်လၢလဲၤဒၣ်နီၢ်မၢၢ်ယိယိဖိ, တၢ်လၢသးစီဆှံ နမ့ၢ်လံာ်မံၤအီၤန့ၣ် အမၤတၢ်သ့နီတမံၤဘၣ်. နမ့ၢ်တတူၢ်လိာ်သးစီဆှံဘၣ်န့ၣ် နလဲၤဘါယွၤဂ့ၤ နလဲၤဘါယ့ၣ်ၡူးန့ၣ် တထံၣ်ယ့ၣ်ၡူးဘၣ်. ဒီပုၢ်ဝဲၢ်, ယ့ၣ်ၡူးန့ၣ် မ့တမ့ၢ်လၢသးစီဆှံဘၣ် တဲလၢဆၢဖိ 3, မ့တမ့ၢ်လၢသးစီဆှံဘၣ်န့ၣ် ပှၤစံးလၢယ့ၣ်ၡူးကစၢ်တသ့နီတဂၤဘၣ်. အဃိန့ၣ် တၢ်ဟ့ၣ်အိၣ်လီၤဆီအါမံၤဘၣ်ဆၣ်ဒီးသးန့ၣ်မ့ၢ်တဂၤဃီလီၤ. မ်နကနၢ်ပၢၢ်, တၢ်ဟ့ၣ်, တၢ်အခ့အပှၤတၢ်မၤအိၣ်လီၤဆီအါမံၤဘၣ်ဆၣ် မ့ၢ်ကစၢ်တဂၤဃီလီၤ. အၤမ့ၣ်, မ်နကသ့ၣ်ညါဝဲန့ၣ်, တၢ်ဖံးတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ယွၤလၢအမၤတၢ်ခဲလၢာ်လၢပှၤခဲလၢာ်ပူၤန့ၣ် မ့ၢ်တဂၤဃီလီၤ. အၤမ့ၣ်. ယွၤလၢအမၤတၢ်ခဲလၢာ် တၢ်လၢယွၤန့ၣ် အမၤတၢ်သ့ခဲလၢာ်လီၤ. အအဲၣ်ဒိးလိၣ်ထီၣ်သးမၤတၢ်သး ဒ်အပိစၢ်လဲၣ် အပိစၢ်တအိၣ်ဘၣ်. အတမ့ၢ်အမၤတၢ်လၢ box ပူၤဘၣ်. အအဲၣ်ဒိးမၤဝဲဒၣ်, အဃိန့ၣ် တၢ်လၢယွၤသ့တၢ်လၢာ်စံးယါန့ၣ် အမၤတၢ်သ့ခဲလၢာ်လီၤ. အၤမ့ၣ်. အဃိန့ၣ် အဂ့ၢ်ဒ်အံၤ, တၢ်ဟ့ၣ် ဒ်တၢ်ဟ့ၣ်လီၤပှၤတဂၤဒီးတဂၤ အတၢ်ဒုးဖျါထီၣ်အသးန့ၣ်လၢတၢ်ဘျုးတၢ်ဖှိၣ်အဂီၢ်လီၤ. တၢ်လၢတၢ်ဟ့ၣ်, တၢ်ဟ့ၣ်သ့ၣ်တဖၣ်မ့ၢ်ဒၣ်လၢတၢ်ဘျုးတၢ်ဖှိၣ်အဂီၢ်လီၤ. လၢကစၢ်ယွၤအတၢ်အိၣ်ဖှိၣ်ကဒိၣ်ထီၣ်, လၢကစၢ်ယွၤအမံၤကထီထီၣ်အဂီၢ်, လၢကစၢ်ယွၤအလၤကပီၤကအိၣ်ဖျါထီၣ်လၢတၢ်အိၣ်ဖှိၣ်ပူၤအဂီၢ်. အဃိန့ၣ် ပဝဲဒၣ်အါဒံအါဂၤန့ၣ် ပတြီတၢ်ဟ့ၣ်လၢကစၢ်ယ့ၣ်ၡူးခရံာ်, ပတြီတၢ်ဟ့ၣ်သ့ၣ်တဖၣ်အဃိန့ၣ် တၢ်အိၣ်ဖှိၣ်န့ၣ် ကစၢ်ယွၤအ glory တအိၣ်ဘၣ်. အၤမ့ၣ်. တၢ်ဟ့ၣ်သ့ၣ်တဖၣ်န့ၣ် မ့ၢ်ပှၤလၢ, ပမ့ၢ်ပှၤတဂၤလၢ true born again တၢ်အိၣ်ဖျဲၣ်ခံစုတစုတံၢ်နီၣ်ပှၤ, ကစၢ်ယွၤကတံၢ်နီၣ်န့ၣ် နကထံၣ်ဝဲတၢ်ဟ့ၣ်အပနီၣ်သ့ၣ်တဖၣ်လီၤ, ကဖျါထီၣ်လၢတၢ်အိၣ်မူလီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤတဂၤ တၢ်ကတိၤတၢ်ကူၣ်သ့, တၢ်လၢတၢ်ကတိၤတၢ်ကူၣ်သ့စံးဒၣ်န့ၣ် အိၣ်ဒီးတၢ်ကူၣ်သ့ ကတိၤတၢ်န့ၣ် ကူၣ်သ့ဒီးဂုၢ်ကစီၣ်ဒီးထိၣ်လွံၢ် အိၣ်ဒီးတၢ်ကူၣ်သ့ ကတိၤတၢ်န့ၣ် နကနၣ်အိၣ်ဒီးတၢ်ကူၣ်သ့န့ၣ် တၢ်မၤလိဒိၣ်မး တၢ်သ့ၣ်တဖၣ်န့ၣ် အိၣ်ဒီးတၢ်ကူၣ်သ့ ကဲတၢ်ဟ့ၣ်တၢတမံၤန့ၣ်, တၢတမံၤန့ၣ် တၢ်ဟ့ၣ်တၢ်ကူၣ်သ့အသး, ဒီးတဂၤဒၣ်လၢတၢ်ကတိၤတၢ်သ့ၣ်ညါအသး, တၢ်ကူၣ်သ့အသးဒီးတၢ်သ့ၣ်ညါအသး, အမ့မ့ၢ်ကွဲးလၢကီၤလၤဝါကျိာ်န့ၣ် တဝဲနီၤ one for to one, this giveth through the Spirit of wisdom and other the of knowledge according to the same Spirit. ပထံၣ်ဘၣ်လၢ အတဲဝဲဒၣ်တၢ်ကူၣ်သ့, တၢ်ကူၣ်သ့နီၤ အဝဲန့ၣ်တခါ, ဒီးပှၤတဂၤဒၣ်လၢ ကတိၤတၢ်သ့ၣ်ညါ သးတဂၤဃီ, အမ့ၢ် knowledge အဝဲန့ၣ်, ဒီးပှၤတဂၤဒၣ်လၢတၢ်နာ်, အဃိန့ၣ် တဂၤဒၣ်လၢတၢ်နာ် ပှၤတနီၤနီၤန့ၣ် နနာ်ဒၣ်တၢ်နာ်, တၢ်လၢတၢ်နာ်န့ၣ်တထံၣ်ဘၣ်. အၤမ့ၣ်. တၢ်လၢတၢ်နာ်န့ၣ်တထံၣ်ဘၣ်ဒီပုၢ်ဝဲၢ်, နတပမၤတၢ်ခဲဂ့ၤ, ပယဲခီဖျိလၢယသးပူၤန့ၣ် ယဖးလံာ်စီဆှံဒီး ယတစံးနၢ်ဘၣ်ဘၣ်မနုၤအဃိလဲၣ်, ယတသးမံလံာ်စီဆှံကဲထီၣ်သးလၢယတၢ်အိၣ်မူတကဲဘၣ်ဒၣ်, no no ယတနာ်ဘၣ်. ယနာ်လၢယတၢ်အိၣ်မူန့ၣ် ကဘၣ်ကဲထီၣ်ဝဲဒ်ကစၢ်ယွၤကလုၢ်ကထါအသိးလီၤ. ယနာ်အဃိန့ၣ် ယမၤ, မ့ၢ်မးတသိၣ်လိယၤဘၣ်. သးစီဆှံသိၣ်လိယၤလီၤ. သးစီဆှံမ့ၢ်သရၣ်ဖးဒိၣ်လီၤ. ကစၢ်ယွၤအသးသိၣ်လိနၤန့ၣ် မ့ၢ်တၢ်လၢအဘၣ်လီၤ ဒီပုၢ်ဝဲၢ်, နတူၢ်လိာ်သ့တသ့ဒီး အဝဲန့ၣ် ကွၢ်လၢနပၢ်လီၤ. ပယဲယနာ် ယဖးလံာ်စီဆှံ ယထံၣ်လၢ ဘၣ်မနုၤယ့ၣ်ၡူးမၤသ့, ဘၣ်မနုၤတၢ်မၢဖိသ့ကဲထီၣ်, ဘၣ်မနုၤလၢယတၢ်အိၣ်မူပူၤ ယတထံၣ်ဘၣ်လဲၣ်လၢဆၢ ဘၣ်မနုၤတကဲလၢယတၢ်အိၣ်မူ ယတသးမံဘၣ်. အဃိန့ၣ် ယနာ်လၢကဘၣ်ကဲထီၣ်လၢယတၢ်အိၣ်မူ, ယမၤယနာ်ဒီး ယမၤထွဲဒီး ယထံၣ်ဘၣ်ဝဲတၢ်သ့ၣ်တဖၣ်လီၤ. အဃိန့ၣ် တဂၤဒၣ် ပနာ်ဒၣ်မုၢ်မဆါနံၤညါ, ပနာ်ကစၢ်ယ့ၣ်ၡူးခရံာ်ဒီးဝံၤ ပတမၤထွဲ ပတဖး ပတနာ်တုၤလီၤတီၤလီၤဘၣ်. တကဲထီၣ်လၢပတၢ်အိၣ်မူပူၤဘၣ်ဆၣ်သနာ်က့ ပဘၣ်နာ် ပဘၣ်ထံၣ်ဆိလၢ ပဘၣ်နာ်လၢကဘၣ်ကဲထီၣ်လၢယတၢ်အိၣ်မူလီၤ. အၤမ့ၣ်. ပတၢ်နာ်ကဘၣ်အိၣ်ဒ်န့ၣ်, အၤမ့ၣ်, တၢ်နာ်န့ၣ် ကဘၣ်မ့ၢ်ဒ်န့ၣ်. ယအိၣ်မူတစိၤလီၤ ကဘၣ်ကဲထီၣ်လၢယတၢ်အိၣ်မူပူၤ တၢ်သ့ၣ်တဖၣ်အံၤန့ၣ် ပကဘၣ်နာ်, ပကဘၣ်နာ်တၢ်ဒ်န့ၣ်, ဒီပုၢ်ဝဲၢ်သ့ၣ်, အဃိန့ၣ် ပတအဲၣ်ဒိးတဲ ပတအဲၣ်ဒိးတဲဝဲညီဒ်ပူကလီကလီအသိးဘၣ်န့ၣ် ပဘၣ်နာ်ဒီးပဘၣ်မၤထွဲ. အၤမ့ၣ်, ပဘၣ် practical ခဲပနာ်မနုၤလီၤ, နာ်ကစၢ်ယ့ၣ်ၡူးခရံာ်, နီၢ်ဟးထီၣ်တၢ်နါတဘူၣ်, ပာ်ထီၣ်စုလိၤလၢပှၤတဘူၣ်, ဒီးနမ့မ့ၢ်ပှၤတဂၤလၢအဒိးန့ၢ်ဘၣ်ကစၢ်ယွၤအတၢ်ဟ့ၣ်ဘၣ်ဒ်နပာ်ထီၣ်ဒ်တၢ်နါဂဲၤဒၣ်, ယကတဲသု, နမ့မ့ၢ်ပှၤတဂၤလၢဆူၣ်က့စူၤတၢ်တဟ့ၣ်နၤလၢနီၤဟးထီၣ်တၢ်နါ မၤဘျါတၢ်ဆူးတၢ်ဆါ နပာ်ထီၣ်ဝဲတၢ်ဆါထီၣ်ကးလၢနဖီခိၣ်လီၤ. နပာ်ထီၣ်ဝဲ နမ့ၢ်တနာ်ဘၣ်န့ၣ် နပာ်ထီၣ်ဝဲ ပှၤတၢ်ဆါဆၢ တၢ်ခံးအကလူး ပှၤတဂၤဒံးအဆါဒီး အကဲဝဲတၢ်ခံးကလူးအိၣ်လၢအပူၤ, တၢ်ခံးကလူးမ့ၢ်အါန့ၣ် နဲနတၢ်ကပီၤကလူးမ့ၢ်အိၣ်တစဲး နပာ်ထီၣ်ဝဲ ထီၣ်ကးနၤလီၤ. ထီၣ်ကးနၤ နဲနတၢ်န့ၣ် နတၢ်ကပီၤမ့ၢ်တအိၣ်ဘၣ်န့ၣ် အဝဲန့ၣ်ဒၢးနၤလံ. တၢ်နါသ့ၣ်တဖၣ်ဒၢးနၤလံ, တၢ်ဆူးတၢ်ဆါသ့ၣ်ထီၣ်ကးနၤလံ. အဝဲန့ၣ် နမ့ၢ်တမ့ၢ်ပှၤတဂၤလၢလၢပှဲၤဒီးသးစီဆှံ ကစၢ်ယွၤအတၢ်ဟ့ၣ်မ့ၢ်တအိၣ်ဘၣ်န့ၣ် နမၤဒ်နတဲ ယတလံၣ်သုဘၣ်, နမၤဒ်နတဲ ဝဲပဟးပာ်ထီၣ်ပစုလိၤသ့ၣ်တဖၣ် ပသ့ၣ်ညါလၢကစၢ်ယွၤ ကစၢ်ယ့ၣ်ၡူးခရံာ်ဟဲဟ့ၣ်ဝဲသးတၢ်ဟ့ၣ်သ့ၣ်တဖၣ်အဃိပမၤ, သးန့ၣ်သိၣ်တလိၤဘၣ်, သးစီဆှံန့ၣ်သိၣ်လိဝဲတၢ်သိၣ်လိသ့ၣ်တဖၣ်န့ၣ်. အဃိန့ၣ် နကလဲၤပာ်ထီၣ်ဝဲတၢ်ဆါအၢဧါ တၢ်ဆါဘၣ်ဒီးနီၤဝါ စုတကံခီၣ်တကံန့ၣ် ကံဒီဂၤအီကသံၣ်မးတကျၢၤဘၣ်ဒုးအိၣ်ဒီဒူၣ်, နပာ်ထီၣ်ဝဲတၢ်ရဲၣ်န့ၣ် တၢ်ရဲၣ်လီၤ. နမ့ၢ်တအိၣ်ဒီးသးစီဆှံအမ့ၣ်အူ လၢနပူၤဘၣ် နလဲၤပာ်ဝဲ နစုနခီၣ်နလဲၤပာ်လီၤ နလဲၤကြံၣ်မဲာ်ဝဲ နဘျးဘျီဃီလီၤ. နဝံၤဒီးနဟိးထီၣ်နသးန့ၣ်လၢၤဘၣ်. Yeah, be careful. တၢ်အိၣ်ဖှိၣ်သရၣ်နီၤနီၤ ကျၢၤတငါဟးပာ်ထီၣ်စုလၢဝဲလိၤ ပှၤတၢ်ဆါထီၣ်စးအီၤ ဘျးလၢကစၢ် တနံၤဘၣ်တနံၤ တမ့ၢ်ပာ်စီဆှံသး တမ့ၢ်အိၣ်လၢကစၢ်ယွၤသးစီဆှံအဂၢၢ်အပူၤ, နမ့မ့ၢ်ပှၤတဂၤလၢသးစဲဘူးဒီးကစၢ်ယွၤဘၣ်, နမ့မ့ၢ်ပှၤတဂၤလၢတပာ်စီဆှံသးဘၣ်န့ၣ် တူၢ်ဘိးနီတစဲးတဂ့ၤ, နတူၢ်ဘိးနဘျး Yeah, ပှၤတၢ်ခံးကလူးမ့ၢ်အါ နဲနတၢ်ခံးကလူးမ့ၢ်အိၣ်တစဲးဖိန့ၣ် နကဘၣ်ဒီးစီၤစက့းဝါဖိခွါန့ၣ်, နကဘၣ်အဝဲန့ၣ် ယတလံၣ်သုဘၣ် ယတဲသုသီလီၤ. တမ့ၢ်ယတဲပျံၤသုဘၣ်. တၢ်သ့ၣ်တဖၣ်ယမၤန့ၣ် အသၢကယၤထီဘိလီၤ. ခီဖျိလၢကစၢ်ယွၤသးစီဆှံ electricity အိၣ်လၢပူၤန့ၣ် ကဲထီၣ်ကဒါအီၣ်က့ၤဝဲကၠီလီၤ. အူအီၣ်က့ၤကၠီလီၤ. ယတဲဒၣ်လၢယ share ဝဲဒၣ်လၢယကစၢ် ယကစၢ်ယွၤသးစီဆှံမ့ၢ်အိၣ်ကဲထီၣ်လၢယလိၤန့ၣ် တၢ်ဆူးတၢ်ဆါသ့ၣ်တဖၣ်အူအီၣ်ကၠီလီၤ. Yeah, be careful. အဃိန့ၣ် ပကဘၣ်ပလီၢ်သး, ပကဘၣ်ပလီၢ်သး. အဃိန့ၣ် နမ့မ့ၢ်ကမ့ၢ်ပှၤတဂၤလၢမၤ healing delivery န့ၣ် သ့ၣ်ညါလီၤသး, နမၤတပာ်ဒ့န့ၣ် တမ့ၢ်လၢကဘၣ်နၤတပာ်ဒ့ဘၣ်. နကနၢၤမုၣ်ကီၤလံၢ်, မုၣ်ကီၤလံၢ်န့ၣ် နမၤန့ၣ်က့ၤမၤနၤလီၤ. တၢ်လၢမုၣ်ကီၤလံၢ်န့ၣ် အကစၢ်အိၣ်, နမ့မ့ၢ်ပှၤတဂၤလၢ preach teach no, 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 no ဘၣ်နီတမံၤဘၣ်. နမ့မ့ၢ်ပှၤလၢမၤလၢ healing delivery တၢ်ထူၣ်ဖျဲးတၢ်သဘျ့သ့ၣ်တဖၣ်န့ၣ် နကဘၣ်အိၣ်ဒီး နကဘၣ်ပလီၢ်နသးလီၤ. နကဘၣ်မ့ၢ်ပှၤတဂၤလၢမၤပှဲၤနသးလီၤ. နကဘၣ်မ့ၢ်ပှၤလၢအဒုၣ်တၢ်အီၣ်ဆူၣ်အံၤလီၤ. နကဘၣ်မ့ၢ်ပှၤတဂၤလၢပာ်စီဆှံသးအိၣ်လၢကစၢ်ယွၤအဂၢၢ်အပူၤလီၤ. နမၤကလီကလး နမၤဝဲ အဝဲန့ၣ် ပဝဲဒၣ်သ့ၣ်တဖၣ် ပအိၣ်ဒီးတၢ်ကတဲာ်ကတီၤ ပအိၣ်လၢကစၢ်ယွၤအဂၢၢ်ကိးမုၢ်နံၤလံမးန့ၣ်, ကစၢ်ယွၤတဲဝဲလၢပဟးဘါယွၤ ဟးဘါယွၤ ဟးဘါယွၤ, မုၣ်ကီၤလံၢ်ကျၢၤကဒါလၢ မုၣ်ကီၤလံၢ်မၤပှၤလၢတန့ၢ်ဘၣ်န့ၣ် မုၣ်ကီၤလံၢ်သဲးကဒါလၢပဖိန့ၣ်ဧါ. ယဖိခွါဘျဲးစ့ဝါ ယဂဲၤဆၢထၢၣ်ယဟးဘါထုကဖၣ်စ့ၢ်ကီးဝဲဘျါဖြီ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 , ဟဲက့ၤဂဲၤဆၢထၢၣ်ဂီၤခီ ယဖိတဂၤဂဲၤဆၢထၢၣ်တန့ၢ်လၢၤ ဂဲၤဆၢထၢၣ်တန့ၢ်လၢၤ အလီၤပှဲၤဒ်သိးပှၤဘၣ်ကလံၤဒီတဂၤ, လီၤပှဲၤဆၢထၢၣ်တကျၢၤ ဆ့ၣ်နီၤတကျၢၤ ထီလီၤတကျၢၤ, လီၤပှဲၤသိးကလံၤဒီတဂၤ, သ့ၣ်ညါ ဘါထုကဖၣ်လၢပှၤဂဲၤဆၢထၢၣ်န့ၢ်ဘၣ် ပှၤဂဲၤဆၢထၢၣ်န့ၢ်သ့ၣ်တဖၣ်န့ၣ် မုၣ်ကီၤလံၢ်န့ၣ် ကံးနးနၤဘၣ်. အဘီမုၢ်မ့ၢ်ဘၣ်ဒိဘၣ်ထံးလီၤပှီၢ်လံန့ၣ် ဝဲနၤလီၤ. အဃိန့ၣ် ယဟဲက့ၤဖိးဃုဒီး ယဘါထုကဖၣ်သးစီဆှံမၤတၢ်န့ၣ် ယမံတစိၢ်လီၤ ယဘါထုကဖၣ်ဒီနၤ ယဂဲၤဆၢထၢၣ်ဒီး စံးထီၣ်ပတြၢၤကစၢ်ယွၤ ဃိးနၣ်ရံၣ်ခွံနၣ်ရံၣ် ကလဲၤဆံၣ်ဆါမးန့ၣ် ယဖိန့ၣ် ဟးတသ့ဘၣ်, ဂဲၤဆၢထၢၣ်န့ၢ်ဘၣ် လီၤပှဲၤဒီတဂၤ ကဲပှၤဂ့ၤလီၤ ကဲကနၣ်လီၤ ဟဲက့ၤလီၤကၠိ. အဃိန့ၣ် နဘၣ်ဆိကမိၣ်ဆံးတဂ့ၤ, နဘၣ်ဆိကမိၣ်ဆံးတဂ့ၤ တၢ်သ့ၣ်တဖၣ်န့ၣ်. အဃိန့ၣ် ပခံလီၤဒီး ယဘါထုကဖၣ်န့ၢ်အီၤလီၤဒီး တၢ်လီၤမၢ်ကၠီလီၤ. ယဖိးဃုတံၢ်ယၤအီၤ ကစၢ်ယွၤမ့ၣ်အူကိးဂီၤပယီၤန့ၣ် ပြးလီၤ. အဃိန့ၣ် တၢ်သ့ၣ်တဖၣ်န့ၣ် အိၣ်ဒီးအကစၢ်ခဲလၢာ်လီၤ. အမ့မ့ၢ်တၢ်ဟ့ၣ် တၢ်ဟ့ၣ်နၤဒၣ်ဝဲတဖၣ်န့ၣ် တလိၣ်ထီဘိဘၣ်, နထီဘိနဘျး, ဒီးတၢ်အိၣ်ဖှိၣ်သ့ၣ်တဖၣ်လၢယကအဲၣ်ဒိးတဲ တၢ်ဟ့ၣ်ဝဲလၢတၢ်အိၣ်ဖှိၣ်ကဒိၣ်ထီၣ်အဂီၢ်, တၢ်ဟ့ၣ်ဝဲလၢပှၤကညီတကြၢးသံဘၣ်အဂီၢ်န့ၣ် ကစၢ်ယွၤကမၤဘျါအဂီၢ်လီၤ. တၢ်ယါဘျးသ့ၣ်တဖၣ်, ဒီးတဲဝဲတၢ်ဟ့ၣ် ဒီးတဂၤဒၣ်လၢတၢ်နာ်သးတဂၤဃီ ဒီးတဂၤဒၣ်လၢတၢ်ဟ့ၣ်မၤဘျးတၢ်ဆူးတၢ်ဆါ. အဃိန့ၣ် နမ့ၢ်တတူၢ်လိာ်လၢနတၢ်အိၣ်ဖှိၣ်ပှၤမုၢ်တနံၤန့ၣ် ပှၤလၢ နမ့ၢ်တတူၢ်လိာ်ဘၣ်လၢနတၢ်အိၣ်ဖှိၣ်မုၢ်တနံၤန့ၣ် တၢ်သွံၣ်အိၣ်လၢနခိၣ်လီၤ. နကနၣ်တၢ်ကစီၣ်ဝံၤလံ တၢ်သွံၣ်ကအိၣ်လၢနခိၣ်လီၤ. ယကတဲနၤ, ကစၢ်ယွၤပျၢ်လီၤအတၢ်မၢဖိ, ကစၢ်ယွၤပျၢ်လီၤအဝံအမီၢ်, ကစၢ်ယွၤပျၢ်လီၤအခ့အပှၤ. နမ့ၢ်တတူၢ်လိာ်ပှၤလၢအတူၢ်ဘၣ်တၢ်ဆါ, ပှၤဟ့ၣ်နၤ, ပှၤဟ့ၣ်နၤတၢ်မၤဘူၣ်, ပှၤဟ့ၣ်နၤတၢ်စံးဆၢပူၤ, ပှၤဟ့ၣ်နၤလါလဲ, နမ့ၢ်တကွဲမုာ်ကစၢ်ယွၤအခ့အပှၤ, နမ့ၢ်ပျဲတူၢ်နဖိနလံၤလၢတၢ်ဆါယၤန့ၣ်, တနီၤတၢ်ဆါတနီၤဖးဘၣ်ယွၤန့ၣ် doctor လဲၤမ့ၢ်အီၤ, ကစၢ်ယွၤမၤဘျါသံသိလီၤ. အိၣ်ဒီဒူၣ် ပၢၢ်လၢ cancer သ့ၣ်မနၤ, ပၢၢ်လၢပလဲၤမဟါလၢ New York သ့ၣ်မနၤ, ဘၣ်ပှၤကိးန့ၣ် camera ကိးတပ့ၢ်ဘၣ်တအီၣ်ဘၣ်တၢ်တလါဘျဲၣ်အိၣ်မူ, ကိးကုကိးကွါ တဲဝဲ သးလၢာ်တကဲလၢၤဘၣ်တုၤလၢ ကစၢ်ယွၤထုးယသးသမူယတူၢ်တပ့ၢ်ဘၣ်, ယလဲၤပာ်လီၤစု 50 စဲးကးမးတအိၣ်ဘၣ်ပြး တၢ်ဝဲန့ၣ်မ့တမ့ၢ်လၢကစၢ်ယွၤ supernatural အစိကမီၤဘၣ်န့ၣ် တဘျါနီတဘျီဘၣ်. Okay, လဲၤကွၢ်ပှၤတဂၤကပျးနၤ ကဖုဘျိးလၢာ်ဂီၤအိၣ်နၤ တအီၣ်တၢ်တလါဘျဲၣ်, တအီၣ်တၢ်ကသံၣ်သရၣ်ဒဲးဘၣ်. အဃိန့ၣ်သ့ၣ်ညါ သုတၢ်အိၣ်ဖှိၣ်ဖိ သုသိဆူသုတိဆါ သုမ့ၢ်တ လံာ်စီဆှံတၢ်ဟ့ၣ်လၢတၢ်ယါဘျါ နမ့ၢ်တတူၢ်လိာ်လၢနဆၢပူၤဘၣ်န့ၣ် တၢ်သ့ၣ်တဖၣ် နမ့ၢ်တမၤ တၢ်သွံၣ်အိၣ်လၢနခိၣ်မုၢ်တနံၤ နကဘၣ်က့ၤစံးဆၢတၢ်လီၤတံၢ်လီၤ. နကဘၣ်က့ၤတူၢ်ဝဲပှၤလၢအတူၢ်ဘၣ်တၢ်ဆါကိးဂၤဒဲးန့ၣ် နကဲခိၣ်ဒီးနကဘၣ်တူၢ်ဘၣ် နကဘၣ်က့ၤတူၢ်တၢ်သ့ၣ်တဖၣ်. ယတလံၣ်သုဘၣ် ယ့ၣ်ၡူးကပၢၤအ့ၣ်ပၢၤဆံၣ်သု လီၤတံၢ်လီၤ. ခီဖျိလၢနတြီသးစီဆှံအဃိ, နဘါယ့ၣ်ၡူးနအိၣ်ဒီးတၢ်ဒူၣ်တၢ်ဆၢအဃိ, နဘါယ့ၣ်ၡူးနပျံၤပှၤကညီအဃိ, နဘါယ့ၣ်ၡူးနတအဲၣ်ဒိးဂဲၤဆၢထၢၣ်တၢ်မ့ၢ်တၢ်တီဘၣ်. Be careful, ယအဲၣ်ဒိးဟ့ၣ်ပလီၢ်သု အဝဲတၢ်ဟ့ၣ်ဝဲလၢတၢ်အိၣ်ဖှိၣ်ကဒိၣ်အဂီၢ် လၢနတၢ်အိၣ်ဖှိၣ်ဖိကဒိးန့ၢ်တၢ်ယါဘျါအဂီၢ်, တၢ်အိၣ်ဖှိၣ်ဖိကဒိးန့ၢ်တၢ် peace အဂီၢ်, လၢအဝဲသ့ၣ်ယွၤသးမ့ၢ်လီၤလၢအလိၤ ကအဲၣ်ကစၢ်ယွၤအဂီၢ်, အနီၢ်သးကဒိၣ်ထီၣ်အဂီၢ်, လၢကစၢ်ယွၤကမၤဘျါအဂီၢ်, လၢကဒိးန့ၢ်ဘၣ်ပျံၤအဂီၢ်, လၢကဒိးန့ၢ်ဘၣ်တၢ်ဟ့ၣ်အဂီၢ်, ယွၤတၢ်ဟ့ၣ် ယွၤတၢ်ဖှူအဂီၢ်, နဘါနယ့ၣ်ၡူး နမ့ၢ်တူၢ်လိာ်ဒၣ်နတၢ်ဖးဂီၢ်ဒိၣ်န့ၣ် be careful. They have zero လီၤ. သုဘၣ်တၢ်လံၣ်သုလၢမုၢ်မဆါတနံၤညါန့ၣ် သုတသ့ၣ်ညါလီၤသုသးဘၣ်. အဃိန့ၣ် တအဲၣ်ဒိးတဲအါလၢၤဘၣ် ယမ့ၢ်တဲန့ၣ်, ဒီးလၢသးတခါ တဂၤဒၣ်လၢတၢ်မၤတၢ်လီၤလး, ယဲကစၢ်ယွၤအဲၣ်ဒိးမၤတၢ်လီၤလးလၢနဆၢပူၤ နမ့ၢ်တတူၢ်လိာ်ဘၣ်န့ၣ် no, တဂၤဒၣ်လၢနကစၢ်ဂ့ၤ ဖှ့ထီလၢာ်လံ. ဒီးတဂၤဒၣ်လၢတၢ်ကတိၤတၢ်လၢဝံအကျိာ်, တၢ်လၢဝံ, ဒီးတဂၤဒၣ်လၢတၢ်သ့ၣ်ညါနီၤဖးသးအဆၢ, တဂၤဒၣ်လၢပျံၤကလုာ်ကလုာ်, ပျံၤကျိာ်သ့ၣ်တဖၣ်, ဒီးတဂၤဒၣ်လၢ ဒုးနဲၣ်ပျံၤအခီပညီတဖၣ်လီၤ. ဘၣ်ဆၣ်ဒီးတၢ်တဖၣ်ခဲလၢာ်အံၤ တၢ်တဖၣ်ခဲလၢာ်အံၤ မၤသးလၢသးတဂၤဃီဒၣ်တၢ်, တၢ်ဟ့ၣ်နီၤဖးတၢ်တဂၤတမံၤ, တဂၤတမံၤ အတၢ်လီၤဆီဒၣ်အသးလီၤ. တၢ်ဟ့ၣ်လီၤဆီဒၣ်တဂၤတမံၤ နမ့ၢ်ဖးန့ၣ် နကနၢ်ပၢၢ်လီၤတၢ်ဟ့ၣ်ခွံမံၤ, လၢတၢ်အိၣ်ဖှိၣ်ကဒိၣ်ထီၣ်, လၢတၢ်အိၣ်ဖှိၣ်ကဘၣ်ဘီဘၣ်ညီ, လၢနတၢ်အိၣ်ဖှိၣ်ဖိကဆူးကဆါကဘျါ, လၢနတၢ်ယွၤအသးစီဆှံကလီၤမၤတၢ်ဒီး အဝဲသ့ၣ်ကအဲၣ်ကစၢ်ယွၤန့ၣ်လီၤ. အဝဲ နမ့ၢ်တတူၢ်လိာ်ဘၣ်ဒီး အဝဲန့ၣ် နကစၢ်တၢ်စံးဆၢ နကစၢ်ဘၣ်က့ၤစံးဆၢလီၤမုၢ်တနံၤ ပမၤကစၢ်ယွၤတၢ်မၤန့ၣ် ပဂဲၤဆၢထၢၣ်, သုမ့ၢ်မၤဘာသာရေးတၢ်မၤန့ၣ် သုမ့ၢ်တမ့ၢ်လၢသုတူၢ်လိာ်တၢ်သ့ဘၣ်ဘၣ်. တၢ်လၢဘာသာရေးမျိုးန့ၣ် အလီၢ်ကီလီၢ်လၤ, ဘာသာရေးမျိုးန့ၣ် အအဲၣ်တၢ်တမ့ၢ်တတီ, တၢ်လၢဘာသာရေးမျိုးန့ၣ် အဝဲအမၤတၢ်လၢအကစၢ်တၢ်ဘၣ်သးလီၤ. ကစၢ်ယွၤတပာ်ဘၣ်ဂ့ၤအဝဲ ယိတခီဒ့လီၤ လဲၤဒၣ်လဲာ်လီၤ. သုကလီၤဂာ်ဒီးပှၤအံၣ်စရ့လးဖိဝဲ တလဲၤနုာ်ဘၣ်လၢကီၢ်တၢ်စံးပာ်ဘၣ် လၢတၢ်ဂ့ၢ်ဝဲအဃိလီၤ. အဃိန့ၣ် ယတအဲၣ်ဒိးတဲအါဘၣ် တၢ်ဟ့ၣ် သးစီဆှံအတၢ်ဟ့ၣ်တဖၣ်, အဝဲသးစီဆှံအတၢ်ဟ့ၣ်တဖၣ်လၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်လီၤ. နမ့မ့ၢ်ပှၤတဂၤလၢတတူၢ်လိာ်ပျံၤကျိာ်, တတူၢ်လိာ်ဝံကျိာ်, တတူၢ်လိာ်တၢ်ယါဘျါ, တတူၢ်လိာ်ပှၤနီၢ်ဟးထီၣ်တၢ်နါ, တတူၢ်လိာ်တၢ်ပနီၣ်သ့ၣ်တဖၣ်ဘၣ်, တၢ်ကတိၤတၢ်ကူၣ်သ့ တၢ်ကတိၤတၢ်သ့ၣ်ညါသ့ၣ်တဖၣ် ပျ့ၤကလုာ်လုာ်သ့ၣ်တဖၣ်န့ၣ် တိၢ်နီၣ်အဝဲ, နမ့ၢ်ပှၤတဂၤလၢအသမၢကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်တဲ နမ့ၢ်သမၢ ယကသမၢနၤ အဝဲလီၤ. တၢ်လၢနတၢ်အိၣ်ဖှိၣ်အိၣ်တူၢ်ဘၣ် တၢ်ဝံတၢ်နါစၢၤဃာ်ခဲလၢာ်န့ၣ် မုၢ်တနံၤန့ၣ် နကဘၣ်က့ၤစံးဆၢတၢ်. အၤမ့ၣ်. Yeah, that's all I want to share it for today. ဆၢကတီၢ်ဘၣ်လၢပတဘၣ်ဒုၣ်တၢ်လၢၤဘၣ်. ဆၢကတီၢ်ဘၣ်လၢပကဘၣ်ဖီၣ်လီၤစု ပကဘၣ်မၤသကိးတၢ်လၢတၢ်အဲၣ်တၢ်ကွံလၢကစၢ်ယွၤအလၤကပီၤအဖျါထီၣ်အဂီၢ်လီၤ. ဆၢကတီၢ်ဘၣ်လံ, ဆၢကတီၢ်လၢပကဘၣ်ပျံၤပှၤကညီတမ့ၢ်ဘၣ်. ဖဲအိၣ်လၢအမဲရကၤတမ့ၢ်လၢပကဘၣ်ပျံၤပှၤကညီ ပအိၣ်လၢကီၢ်ပယီၤ ပဘၣ်ပျံၤပယီၤသုး ပဘၣ်ပျံၤပှၤ အာဏာရှင်သ့ၣ်တဖၣ်န့ၣ်, ဖဲအိၣ်လၢလံန့ၣ် ပဘၣ်ပျံၤတၢ်သ့ၣ်တဖၣ် တၢ်ဘူၣ်ထီၣ်ဘါထီၣ် နဘၣ်ပျံၤပှၤ နမၤတၢ်ဂ့ၤလီၤ. တမ့ၢ်နမၤအၢတၢ်ဘၣ်. ခီဖျိလၢနနီၢ်ကစၢ်သိၣ်လိလံာ်စီဆှံတဘၣ်ဘၣ်အဃိန့ၣ် တၢ်အိၣ်ဖှိၣ်ဖိန့ၣ် ပညိၣ်တသ့ၣ်ညါတၢ်မ့ၢ်တၢ်တီဘၣ်, တသ့ၣ်ညါကစၢ်ယွၤကလုၢ်ကထါဘၣ်. အဃိန့ၣ်လီၤ. နပျံၤဘၣ်ပှၤ နမ့မ့ၢ်ပှၤတဂၤလၢ လၢပှဲၤဒီးကစၢ်ယွၤကလုၢ်ကထါလီၤ. နကသိၣ်လိအတၢ် တပတီၢ်ထီၣ်ကတသ့ၣ်ညါဒီး လၢခံကတူၢ်လိာ်ဝဲကိးဂၤဒဲးလီၤ. တမ့ၢ်လၢတၢ်သဘံၣ်ဘုၣ်ကဲထီၣ်ဘၣ်. ခီဖျိနသိၣ်လိတဘၣ်, နတဲတဘၣ်, နမၤတဘၣ်, ဒီးနတတူၢ်လိာ်ဘၣ်န့ၣ် အဝဲန့ၣ်တၢ်သူၣ်အိၣ်လၢနခိၣ်လီၤ. အၤမ့ၣ်. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. အၤမ့ၣ်. ဟါလ့လူယၤ. Jesus.